မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးသူၣ်ဂ့ၢ်သးကျိၤလံာ်ရိဖှိၣ် Spiritual Library တၢ်တိာ်မိၢ်ကီတၢ်အိၣ်ဖှိၣ်အဆၢဒိၣ် 6 လၢအစံးဝဲဒၣ်, တၢ်ဒုးဘၣ်ထွဲတုၤအိၣ်နတၢ်တိာ်တဖၣ် Communicating Your Purposes အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပကဒုးအိၣ်ထီၣ်ပတၢ်တိာ်ဒီးပတၢ်တိာ်ဝဲအံၤန့ၣ် ပကဘၣ်ဒုးဘၣ်ထွဲက့ၤအီၤလၢပှၤဂီၢ်မုၢ်, ဒီးလၢတၢ်အိၣ်ဖှိၣ်ဒီတဖုကမၤသကိးတၢ်အဂီၢ်လီၤ. ဒီးအဆၢဒိၣ်အံၤ ပကမၤလိအီၤဒီးကဲထီၣ်က့ၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်ဖှိၣ်အဂီၢ် ပတ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢတၢ်ဟ့ၣ်အီၤန့ၣ် လၢခ့ခါကျိာ် ကတိၤဒိအဆၢဒိၣ် 13 အဆၢဖိ 17 န့ၣ်စံးဝဲဒၣ်, ပှၤစိာ်တၢ်ကစီၣ်လၢတၢ်နာ်န့ၢ်အီၤတသ့တဖၣ် ဒုးအိၣ်ထီၣ်တၢ်ကီတၢ်ခဲ, မ့မ့ၢ်ပှၤလၢတၢ်နာ်န့ၢ်အီၤသ့တဖၣ် ဟဲစိာ်တၢ်ဃူတၢ်ဖိးလီၤ. အခီပညီန့ၣ် နတၢ်တိာ်အံၤန့ၣ် နကဘၣ်ဆှၢတၢ်ကစီၣ်, ဒီးနတၢ်ကစီၣ်နဆှၢ နမ့မ့ၢ်ပှၤလၢပှၤနာ်န့ၢ်အီၤတသ့န့ၣ် ကဒုးအိၣ်ထီၣ်တၢ်ကီတၢ်ခဲလီၤ. နမ့မ့ၢ်ပှၤလၢအနာ် တၢ်နာ်န့ၢ်အီၤသ့န့ၣ်န့ၣ် ကဟဲစိာ်တၢ်ဃူတၢ်ဖိးလီၤ. ဒီးလၢ ဖုမ့ၢ်စံးအီၤန့ၣ်န့ၣ် ကတိၤဒိအဆၢဒိၣ် 13 အဆၢဖိ 17, ကလုာ်လၢအတတီတလိၤဘၣ်န့ၣ် လီၤဘၣ်လၢတၢ်အၢအပူၤလီၤ. မ့မ့ၢ်ပှၤတၢ်မၢဖိလၢအမ့ၢ်တီန့ၣ် မ့ၢ်တၢ်မၤဘျါက့ၤတၢ်လီၤ. အဃိသတးန့ၣ်ဒီး နမ့ၢ်ကလုာ်လၢပှၤနာ်န့ၢ်အီၤမ့ၢ်တသ့အဃိသတး နတၢ်အိၣ်ဖှိၣ်အံၤန့ၣ် ကလီၤဘၣ်လၢတၢ်အၢတၢ်သီအပူၤလီၤ. မ့မ့ၢ်ပှၤလၢအဘၣ်တၢ်နာ်န့ၢ်အီၤသ့န့ၣ်န့ၣ် ကဟဲစိာ်တၢ်မၤဘျါက့ၤတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. အဝဲအံၤန့ၣ် ပှၤကွဲးတၢ်န့ၣ် ပာ်ဖျါထီၣ်ဒီးစီၤနဃ့မယၤ ဝဲဒၣ်က့ၤဒီးအိၣ်ဒီးအတၢ်တိာ် ဒီးအတၢ်တိာ်ဝဲန့ၣ် ဒ်သိးကကဲထီၣ်ဝဲအဂီၢ်န့ၣ်န့ၣ် အဝဲဒၣ် communicating the purposes နီၤ, အဝဲဒၣ်ဒုးဘၣ်ထွဲက့ၤဝဲလၢပှၤဂီၢ်မုၢ် အဃိသတးန့ၣ်န့ၣ်ဒီး တၢ်ဒုးအံၤမ့ၢ်ယံာ်ဝဲထဲ 52 သီလၢတၢ်မၤဝံၤအီၤအဂီၢ် ဘၣ်ဆၣ်ပှၤဂီၢ်မုၢ်တဖၣ်အသးဟးဂီၤဝဲ ဖဲတၢ်မၤဝံၤတဝာ်အကတီၢ် ဖဲ 26 သီအတၢ်မၤကတီၢ်န့ၣ်လီၤ. နဃ့မယၤဘၣ်မၤသီထီၣ်က့ၤအဝဲသ့ၣ်အတၢ်ထံၣ်န့ၣ်လီၤ. လၢတၢ်မၤအသးအံၤအပူၤ ပဒိးန့ၢ်ဘၣ် တၢ်လၢယကိးအီၤစီၤနဃ့မယၤအတၢ်သိၣ်မိၢ်ပှၢ်န့ၣ်လီၤ. တၢ်ထံၣ်ဒီးတၢ်တိာ်တဖၣ်ကဘၣ်တၢ်ပာ်ဖျါထီၣ်က့ၤ ကဒီးဝဲလၢ 26 သီအတီၢ်ပူၤ, ဒ်သိးအကဟံးဃာ်တၢ်အိၣ်ဖှိၣ်လၢတၢ်နဲၣ်ကျဲအဘၣ်အပူၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်တိာ်ယဲန့ၣ် ပကဘၣ်ဒုးဘၣ်ထွဲက့ၤအီၤ, တဘျီတခီၣ်ပှၤအသးလီၤဘှံးလီၤတီၤဒီး ပိာ်ထွဲက့ၤတၢ်တိာ်တကဲဒီး အဝဲန့ၣ်ပဘၣ်ဒုးဘၣ်ထွဲက့ၤအီၤလၢအသီကဒီးတဘျီအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲကအိၣ် လၢပတၢ်တိာ်အံၤန့ၣ် ကတုၤဃီၤဆူတၢ်အိၣ်ဖှိၣ်အပူၤအဂီၢ်န့ၣ်န့ၣ် အဝဲပှၤကွဲးတၢ်န့ၣ် Rick Warren န့ၣ် ဟ့ၣ်ထီၣ်ဝဲတၢ်ဂ့ၢ်တဖၣ်န့ၣ်လီၤ. ကျဲတဖၣ်လၢတၢ်ကဒုးဘၣ်ထွဲတုၤအိၣ်တၢ်ထံၣ်ဒီးတၢ်တိာ် ways to communicate vision and purpose လၢနကဒုးအိၣ်ထီၣ်နတၢ်ထံၣ် နတၢ်တိာ် နတၢ်မံမီၣ်န့ၣ် ကျဲသ့ၣ်တဖၣ်အိၣ်ဝဲဒီး အဝဲတၢတခါန့ၣ်န့ၣ် scripture နကဘၣ်မၤအီၤဒ်လံာ်စီဆှံအတၢ်ကွဲးအသိးလီၤ. အဃိသတးန့ၣ်န့ၣ်ဒီး လၢပသရိာ်အပူၤယဲန့ၣ် ပကွဲးလီၤတံၢ်ဃာ်လံာ်စီဆှံအဆၢ ဒီးလဲၤလၢဟီၣ်ခိၣ်ဒီဘ့ၣ်ညါဒ်န့ၣ်အသိးနီၤ, အခီပညီန့ၣ်န့ၣ် ပကမၤသကိးတၢ် ဒီးဒ်န့ၣ်စးယဲန့ၣ်လၢ ပကကပီၤထီၣ် ပကဟီဒ်အံသး အဝဲန့ၣ် ပကဘၣ်ပာ်ဖျါထီၣ်လံာ်စီဆှံအတၢ်မ့ၢ်တၢ်တီအတၢ်ကွဲးလီၤ, ဒီးတဘျီတခီၣ်ပကွဲးလီၤလၢ ပအီကံယဲန့ၣ်အလိၤ, ဒီးတနံၤအတၢ်တိာ်, ဒီးတၢ်အိၣ်ဖှိၣ်အတၢ်တိာ်, ကီၢ်အတၢ်တိာ်, ခဝ့ၡၢၣ်အတၢ်တိာ်, အဝဲန့ၣ်န့ၣ် မ့ၢ်ဒၣ်နဘၣ်ကွဲးလီၤအီၤ ဒ်လံာ်စီဆှံအတၢ်တိာ်အသိးလီၤ. ဒီးလၢခံတခါန့ၣ် တဲဒၣ်လၢနကဘၣ်ပာ်ဖျါန့ၢ်အီၤတၢ်အဒိအတဲာ်, အဒိအတဲာ်အီၤန့ၣ် ဒ်ပစံးအသိးန့ၣ် ထူၣ်စုညါအဂီၢ်မ့ၢ်ဂ့ၤ, လံာ်စီဆှံအဂီၢ်မ့ၢ်ဂ့ၤ, ထိၣ်လွံၢ်အဂီၢ်မ့ၢ်ဂ့ၤ, အခီပညီမ့ၣ်အူတၢ်ကပီၤအဂီၢ်သ့ၣ်တဖၣ်မ့ၢ်ဂ့ၤ, ထါဂဲာ်ဒီးအခီပညီန့ၣ် ညၣ်အဂီၢ်ကဲန့ၣ် အဝဲကဲန့ၣ် ပှၤပာ်ဖျါထီၣ်အီၤဒ်သိးဒီးလၢ ခီပညီ communist န့ၣ် အဝဲသ့ၣ်မၤထါဂဲာ်တဘိတခီဒီး ခံခူၣ်တူၢ်တခါ အဝဲန့ၣ်မ့ၢ်ဝဲဒၣ် communist အဝဲသ့ၣ်အတၢ်အဒိလီၤ. ဒီးလၢခံတခါန့ၣ် တဲဒၣ်လၢနဘၣ်ပာ်ဖျါထီၣ် slogan အဝဲန့ၣ် တၢ်ကိးသတြီထီၣ် ဒ်စီၤယိၤၡူန့ၣ် အဝဲကိးထီၣ် ယၤဒီးယပှၤဟံၣ်ဖိ ပကမၤသကိး ကမၤယွၤအတၢ်လီၤ. အဝဲစီၤယိၤၡူအ slogan လီၤ. စီၤပီလူးတဲဒၣ်လၢ ယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အဝဲဆၢန့ၣ် ပကဘၣ်မၤအိၣ်ထီၣ် slogan လၢကကဲထီၣ်တၢ်ဂံၢ်တၢ်ဘါလီၤ. ပကဘၣ်အိၣ်ဒီးတၢ်တဲတဖၣ် stories တဖၣ်, stories န့ၣ် တၢ်တဲလၢပမၤန့ၢ်ပမၤနၢၤတၢ် အခီပညီပှၤကလုာ်အံၤန့ၣ်အိၣ်ဒီး ဖုထီၣ်မဲပၢ်အတၢ်တဲဆၢန့ၣ်န့ၣ် အဝဲအံၤန့ၣ်န့ၣ် မၤသံထီၣ်မံၤန့ၣ်နီၤ, ထီၣ်မံၤဖးဒိၣ်တဒုအံၤန့ၣ်န့ၣ် အဝဲဆၢန့ၣ်န့ၣ် မၤသံဝဲအဃိသတးန့ၣ်ဒီး stories သ့ၣ်တဖၣ် လၢအခီပညီန့ၣ် ပတၢ်မၤနၢၤဆၢန့ၣ် ဒီးဖဲအံၤန့ၣ်န့ၣ် Rick Warren တဲဒၣ်လၢ အဝဲသ့ၣ်အတၢ်အိၣ်ဖှိၣ်န့ၣ် အိၣ်ဒီး stories လၢအခီပညီန့ၣ်န့ၣ် ပှၤဘၣ်ဆူးဘၣ်ဆါတဂၤမ့ၢ်လဲၤထီၣ်တၢ်ဆါဟံၣ် တဘျီဃီဒီးတၢ်အိၣ်ဖှိၣ်ဖိဆၢန့ၣ်လဲၤ တဘျီအံးထွဲကွၢ်ထွဲမၤစၢၤလဲၤအိၣ်သကိးတုၤဒၣ်လဲာ်လၢခံအံၤန့ၣ်န့ၣ် အခီပညီန့ၣ်န့ၣ် တၢ်ဆါဟံၣ်န့ၣ်ဘၣ်ကွဲးဒၣ်လၢ အခီပညီန့ၣ်န့ၣ် ပှၤတဘၣ်ဟဲ လၢ ပှၤကဘၣ်ဟဲဒၣ်အနၣ်ရံၣ်အနၣ်ရံၣ်ဝဲန့ၣ်လီၤ. မ့ၢ်လၢအဝဲသ့ၣ်အံၤန့ၣ် အဲၣ်ဒိးသူၣ်အိၣ်သးအိၣ်မး အဝဲ stories သ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်ဖှိၣ် အတၢ်ကဲထီၣ်အတၢ်သူၣ်ထီၣ် အဝဲဆၢန့ၣ်န့ၣ် အတၢ်ဘျါက့ၤ တၢ်နါဟးထီၣ်က့ၤ ထံၣ်ထီၣ်က့ၤတၢ်ကပီၤ ဒ်န့ၣ်စ့ၢ်န့ၣ် အဝဲဆၢန့ၣ် stories သ့ၣ်တဖၣ် ပဘၣ်မၤလီၤ. ဒီးလၢခံတခါန့ၣ် တဲဒုးကဲထီၣ်တၢ်တိာ်တဖၣ်အံၤဆူနီၢ်ကစၢ်ဒၣ်ဝဲအတၢ်မ့ၢ်တၢ် personalize your purposes နတၢ်တိာ်အံၤန့ၣ် တဘၣ်မ့ၢ်ထဲလၢအိၣ်လၢလံာ်စီဆှံအညါပူၤ, အိၣ်လၢ slogan အညါပူၤ, အိၣ်လၢတၢ်တဲအညါပူၤဘၣ်. မ့မ့ၢ်ဒီးနနီၢ်ကစၢ်ဒၣ်နဲန့ၣ် နကဘၣ် personalize အီၤစ့ၢ် နကဘၣ်အိၣ်မူပာ်ဖျါအီၤ ဒ်နတၢ်တိာ်ဝဲအသိးအံၤန့ၣ်လီၤ. အခီပညီန့ၣ်န့ၣ် ဒ်နတဲလၢ အခီပညီန့ၣ် နကလုၢ်နကထါမ့ၢ်မ့ၣ်အူဒၢလီၤန့ၣ် အဝဲအံၤန့ၣ် ပနီၢ်ကစၢ်ဒၣ်ဝဲန့ၣ်န့ၣ် ပကဘၣ်မ့ၢ်ယွၤအကလုၢ်ကထါအမ့ၣ်အူဒၢ လၢပာ်ဖျါထီၣ်တၢ်နီၤ တမ့ၢ်ထဲလၢတၢ်စံးတၢ်ကတိၤအိၣ်ဘၣ် မ့မ့ၢ်တခီန့ၣ် ပတၢ်မ့ၢ်တၢ်ဒၣ်ဝဲကဘၣ်လီၣ်ဖျါထီၣ်နီၤ. ယမူယဒါလၢနတၢ်လီၣ်ဖျါထီၣ်အပူၤန့ၣ်န့ၣ် my responsibility as a believer ယမူယဒါဒ်ပှၤနာ်တၢ်ဖိတဂၤအသိး ကစၢ်ယွၤအဲၣ်ဒိးဝဲလၢ ယကမ့ၢ်ဒိကွၢ်လိနီၤ အဝဲန့ၣ်ဒ်ပှၤတဂၤအသိးန့ၣ် ယွၤအဲၣ်ဒိးဝဲလၢယကမ့ၢ်ပှၤမၤတၢ်ခီဖျိအဘျုးအဖှိၣ် အခီဒိကွၢ်လိလၢပကကဲထီၣ်တၢ်ဘျုးတၢ်ဖှိၣ် ယွၤလိၣ်ဘၣ်ယၤလၢယကမ့ၢ်ပှၤလၢအစိာ်တၢ်အဲၣ်အတၢ်ကစီၣ် ဒိကွၢ်လိပကဘၣ်ကဲထီၣ် ဒီးလၢခံတခါန့ၣ်တဲဒၣ်လၢယွၤ အဲၣ်ဒိးလၢယမ့ၢ်ပှၤလၢအမၤဟူထီၣ်သါလီၤအမံၤန့ၣ်လီၤ. အခီပညီန့ၣ်န့ၣ် အဝဲန့ၣ်မ့ၢ်ပှၤ တၢ်အိၣ်မူလၢပကဘၣ် personalize အီၤလီၤ. ဒီးတၢ်ခွဲးတၢ်ယာ်အီၤန့ၣ် my privilege as a believer နမ့ၢ် personalize န့ၣ် နအိၣ်ဒီးတၢ်ခွဲးတၢ်ယာ်လီၤ. ယၤအံၤန့ၣ်လီၤ. ဒီးလၢခံတခါန့ၣ် တဲဒၣ်လၢ say this over and over အခီပညီန့ၣ် နတၢ်တိာ် နကဘၣ်ဒုးဘၣ်ထွဲက့ၤ နဘၣ်တဲက့ၤအီၤတဘျီဘၣ်တဘျီ တဘျီဘၣ်တဘျီ လၢ ဒ်သိးပှၤဂၤကသ့ၣ်ညါ နတဲတဘျီန့ၣ်ဒီး ပှၤတသ့ၣ်ညါ နတဲ 10 ဘျီ နတဲသၢဘျီလွံၢ်ဘျီ အဃိသတးန့ၣ်ဒီး say this over and over ပာ်ဖျါထီၣ်တဘျီဝံၤတဘျီ တဘျီဝံၤတဘျီအံၤန့ၣ်လီၤ. အခီပညီန့ၣ် ဖဲအံၤန့ၣ်န့ၣ် ကွဲးဒၣ်လၢယတၢ်အိၣ်ဖှိၣ်ဖိဟ့ၣ်ယၤ ယွၤအတၢ်တိာ်လၢယကမူဝဲအဂီၢ် ယတၢ်အိၣ်ဖှိၣ်ဟံၣ်ဖိဃီဖိန့ၣ်န့ၣ် ဟ့ၣ်ယၤယွၤအတၢ်တိာ် ယွၤအပှၤဂီၢ်မုၢ်လၢပကမူသကိး တၢ်အိၣ်ဖှိၣ်အတၢ်မ့ၢ်တၢ် ယွၤအတၢ်သိၣ်မိၢ်ပှၢ်တဖၣ်လၢကအိၣ်မူသန့ၤထီၣ်အသး တၢ်ဒိၣ်တုာ်ခိၣ်ပှဲၤ ယွၤအတၢ်မၤလၢကမူလီၣ်ဖျါထီၣ် အဝဲန့ၣ်န့ၣ် ဒီးယွၤအစိကမီၤလၢယကမူ မၤဒိၣ်ထီၣ်သွါထီၣ်အဂီၢ်အံၤန့ၣ်လီၤ. အဃိသတးန့ၣ် ပကဘၣ်ဒုးဘၣ်ထွဲက့ၤ ပတၢ်တိာ်သ့ၣ်တဖၣ် ဒ်သိးဒီးအဝဲကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ဒီး တုၤတမ့ၢ်ထဲလၢပတိာ်ပာ်တၢ်ဒီးဝံၤတဂ့ၤ, မ့မ့ၢ်တခီန့ၣ်ဒီး ပကဒုးဘၣ်ထွဲက့ၤအီၤအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်သိးဒီးပတၢ်တိာ်ပတၢ်မံမီၢ် ဒီးပတၢ်ထံၣ်စိသ့ၣ်တဖၣ်ကတုၤအိၣ်အဂီၢ်န့ၣ် ပကဘၣ်ဒုးဘၣ်ထွဲက့ၤအီၤဆူကမျၢၢ်, ဒီးပနီၢ်ကစၢ်ဒၣ်ဝဲ ပကဘၣ်ပာ်ဖျါထီၣ်တၢ်မ့ၢ်တၢ်အံၤန့ၣ်လီၤ. လၢတၢ်န့ၣ်အဃိသတး ဒ်တၢ်အိၣ်ဖှိၣ်အတၢ်တိာ်အသိးန့ၣ်ဒီး တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်သရၣ်သ့ၣ်တဖၣ် ကပာ်ဖျါထီၣ်တၢ်အိၣ်ဖှိၣ်အတၢ်မ့ၢ်တၢ် လၢအတၢ်အိၣ်မူအပူၤ, လၢတၢ်မၤသကိး, လၢတၢ်မၤဂ့ၤ, လၢတၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်ဒိၣ်ထီၣ်ထီထီၣ်, တၢ်ဒိးတုာ်ခိၣ်ပှဲၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.